အလၢဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်တဂီၤညါအံၤ, ယဟံးန့ၢ်တၢ်ကစီၣ်လၢ Transborder News အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီလၢယိၤကျိာ် တဲဝဲဒၣ်လၢ ทัพพม่าทิ้งระเบิดงานศพในมัณฑะเลย์ มีผู้เสียชีวิต 11 ราย บาดเจ็บกว่า 40 ราย အဝဲန့ၣ်မ့ၢ်တၢ်ကစီၣ်ခိၣ်တီ, တဲဝဲဒၣ်လၢပယီၤသုးတၢၤလီၤဝဲဒၣ်မ့ၣ်ပိၢ် လၢပှၤမၤဝဲဒၣ်ပှၤသံအမူးတမူး လၢမါဒလ့ တဲဝဲ, ပယီၤသုးအတၢ်လဲၤတၢၤလီၤမ့ၣ်ပိၢ်တဘျီညါအံၤန့ၣ် ဘၣ်သံဝဲဒၣ်ပှၤလၢအလဲၤဝဲဒၣ်လၢပှၤသံအမူးအံၤန့ၣ် 11 ဂၤ, ဒီးဘၣ်ဒိဝဲခဲလၢာ်အဂၤ 40 န့ၣ်လီၤ. တၢ်ကစီၣ်တခါအံၤ Transborder News ကွဲးလီၤဝဲလၢမဟါတနံၤ ဖဲ 11 ဃိး 2025 န့ၣ်လီၤ. တၢ်တခါအံၤတၢ်လဲၤသးသ့က့ၤနၤနီၤ, ဒီးပှၤသံအမုၢ်နံၤဘၣ်အဝဲတယွ့လၢၤဘၣ်စ့နီၤ, ဒီးတၢ်ဂ့ၢ်တၢ်ကျိၤကကဒုးကကဲထီၣ်အသးကွ့ၢ်ကွ့ၢ်လီၤ. လၢကီၢ်လၢဘၣ်တၢ်ပၢဆူၣ်ပၢစိးဝဲဒၣ်လၢသုးတဒူၣ်အံၤနီၤ, တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲ 11 သီ ဃိး 2025 န့ၣ် တၢ်ကစီၣ်သန့ခံခါ Irrawaddy တခါ ဒီး Chindwin News Agency တခါ အဝဲပာ်ဖျါထီၣ်ဝဲဒၣ်တၢ်ဂ့ၢ်တခါအံၤလီၤ. တၢ်ကစီၣ်သန့ခံခါန့ၣ် တဲဝဲဒၣ်လၢပယီၤသုးန့ၣ် သူဝဲဒၣ် drone လဲၤတၢၤလီၤဝဲဒၣ်မ့ၣ်ပိၢ် လၢပှၤမၤဝဲဒၣ်ပှၤသံအမူးတခါတဲဝဲ, ပှၤလၢအသံန့ၣ်ဒီးမ့ၢ်ဝဲဒၣ် PDF အသုးနီၤ လၢသဝီကိးဝဲဒၣ် လါလ့ကံ လၢဝ့ၢ်ကိးဝဲဒၣ်တဘ့ၣ်ကၠံ လၢမါဒလ့နီၤ, တၢ်ဂ့ၢ်န့ၣ်ကဲထီၣ်သးလၢလါထီၣ် 8 သီ ဃိး 2025 လံ, ဒီးတဲဝဲဒၣ်တၢ်လဲၤတၢၤလီၤဝဲဒၣ်မ့ၣ်ပိၢ်တဘျီညါအံၤန့ၣ်ဒီး ဘၣ်သံဝဲဒၣ်ပှၤလၢအလဲၤလၢ PDF အသုး အသံတဘျီညါအံၤန့ၣ် ဘၣ်သံဝဲပှၤ 11 ဂၤ, ဒီးဘၣ်ဒိဝဲဒၣ်ပှၤအဂၤ 40 နီၤ. အဃိသတးဒီးန့ၣ်ဒီး တဲဝဲဒၣ် ပှၤလၢအဟဲမၤဘူၣ်ဝဲဒၣ် ပှၤလၢ တမ့ၢ်ဟဲမၤဘူၣ်ဘၣ် ပှၤလၢအဟဲဝဲဒၣ်လၢတၢ်သံအနံၤအံၤန့ၣ်ဒီး တနီၤနီၤဒီးဟဲပာ်ဖှိၣ်ထီၣ်သးမၤဘူၣ်မၤဘါဃုာ်စ့ၢ်ကီး လၢပှၤသံအဂီၢ် အဃိန့ၣ်ဒီး တဲဝဲဒၣ်ပှၤသဝီဖိလဲၤဝဲဒၣ်လၢ PDF သံတဘျီညါအံၤန့ၣ်ဒီး တဘျုးဂၤညါန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်ခိၣ်တီဖးလၢ်အံၤဆိကမိၣ်နီၤ, ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် Chindwin News Agency အဝဲပာ်ဖျါထီၣ်ဝဲဒၣ် တၢ်ကစီၣ်တခါအံၤ အဝဲစံးဝဲဒၣ်လၢယိၤကျိာ်ကွဲးဝဲဒၣ် มีข่าวรั่วไหลถึงการจัดงานศพในครั้งนี้ တဲဝဲဒၣ် တၢ်ကစီၣ်လၢပှၤကမၤန့ၢ်ဝဲဒၣ် PDF အသံအံၤန့ၣ် လဲၤဟူထီၣ်ဝဲဒၣ်လၢပယီၤအနၢ်ပူၤ အဃိသတးဒီးန့ၣ်ဒီး တုၤမ့ၢ်လၢပယီၤနၢ်ဟူဝဲဒၣ်ကန့ၣ်ဘျီန့ၣ် ဃ့ကလၤထံကီၢ်န့ၣ် အသုဝဲသ့ၣ်တဖၣ်န့ၣ်ဒီး ဟူးဂဲၤဝဲဒၣ် ဒ်သိးဒီးပသ့ၣ်ညါအံၤအသိး ဆှၢဃီၤဝဲဒၣ်အ drone ဝံၤဘျီန့ၣ်ဒီးတကးဒံးဘၣ် တဲဝဲဒၣ်သူစ့ၢ်ကီးဝဲဒၣ်ကဘီယူၤ ဟဲခးလီၤစ့ၢ်ကီးတၢ် အဃိသတးဒီးန့ၣ်ဒီး တဲဝဲဒၣ်လၢပှၤဒၢးန့ၣ် ဟးဂီၤဝဲဒၣ်ဃုဖျၢၣ် လၢ drone ဟဲတၢၤလီၤတၢ်ဒီးကဘီယူၤဟဲခးလီၤတၢ်တဘျီညါအံၤ တဲဝဲဒၣ် แม้กองทัพพม่าจะสามารถกลับมายึดเมืองตะเบกจี ในเขตมัณฑะเลย์ได้เมื่อวันที่ 23 กรกฎาคม 2568 จากฝ่ายต่อต้าน แต่ในเขตชนบทส่วนใหญ่ยังคงอยู่ภายใต้การควบคุมของ PDF တဲဝဲဒၣ်အနီၢ်ကီၢ်န့ၣ်ဒုး ဝ့ၢ်တဘ့ၣ်ကၠံန့ၣ် ပယီၤသုးမၤန့ၢ်ကဒါက့ၤဝဲလံ မၤန့ၢ်ကဒါက့ၤဝဲလၢလါ July ထီၣ် 23 သီလံ ဘၣ်ဆၣ်သနာ်က့န့ၣ်ဒီး တဲဝဲဒၣ်လၢ တၢ်လီၢ်လၢဝ့ၢ်အဃၢၤန့ၣ်ဒုး အါဒၣ်တၢ်တက့ၢ် PDF သ့ၣ်တဖၣ်န့ၣ် ဒိၣ်စိဒံးဒၣ်တၢ်န့ၣ်လီၤ. အတၢ်န့ၣ်ဒုး တဘ့ၣ်ကၠံန့ၣ်ဒီး ပယီၤမၤန့ၢ်က့ၤဝဲဒုး ကန့ၢ်က့ၤဝဲဒၣ်ထဲဝ့ၢ်လီၤတဲန့ၣ် လၢတၢ်ခိၣ်တၢ်ဃၢၤန့ၣ်ဒုး PDF ဒိၣ်စိဒံးဒၣ်တၢ် ဝံၤဘျီန့ၣ် ကွဲးကဒီးဝဲတဲဝဲဒၣ်တကးဒံးဘၣ် တၢ်ဂ့ၢ်န့ၣ်ကဲထီၣ်သးလါထီၣ် 8 သီလီၤ. ဖဲလါထီၣ် 9 သီကဒီး ဖဲလါထီၣ် 9 သီန့ၣ် တဲဝဲဒၣ်ပယီၤသုးလဲၤခးလီၤကဒီးတၢ်လၢဝ့ၢ်ကိးဝဲဒၣ် မၢကူး လၢမါဒလ့ ဖဲန့ၣ်န့ၣ်ဒီး တဲဝဲဒၣ်ဘၣ်သံကဒီးဝဲဒၣ်ပှၤသဝီဖိန့ၣ် ယဲၢ်ဂၤ ဒီးပှၤသံယဲၢ်ဂၤအကျါအံၤန့ၣ် ပၣ်ဃုာ်စ့ၢ်ကီးဝဲဒၣ်ဒီးသီခါသ့ၣ်တဖၣ်န့ၣ်လီၤ. และยังโจมตีในเมืองสีป้อ ทางเหนือของรัฐฉานอย่างต่อเนื่อง တကးဒံးဘၣ် အဝဲတပတုာ်ထဲမါဒလ့ဘၣ် အဝဲလဲၤခးလီၤစ့ၢ်ကီးဝဲဒၣ်တၢ်လၢဝ့ၢ်သံၣ်ပီၣ် လၢယိၤဒိၣ်အကီၢ်တကပၤ မ့မ့ၢ်လၢဝ့ၢ်ဖးစီလၢကရံၣ်နံၣ်အကီၢ်န့ၣ်ဒီး ပယီၤသုးသနာ်က့လဲၤတၢၤလီၤစ့ၢ်ကီးဝဲဒၣ်မ့ၣ်ပိၢ် လၢကၠိတဖျၢၣ်အပူၤ တဲဝဲဒၣ်ဖဲန့ၣ်န့ၣ်ဒီး ပှၤကၠိဖိသၢဂၤဘၣ်ဒိဝဲ အဃိသတးဒီးန့ၣ်ဒီး တဲဝဲဒၣ်ပယီၤသုးန့ၣ် ဂုာ်ကျဲးစၢးဝဲဒၣ်ဆူၣ်ဆူၣ် လၢကမၤန့ၢ်က့ၤဝဲဒၣ်ဝ့ၢ်ဖးစီ လၢအဝဲပှၤစိာ်တၢ်စုကဝဲၤသ့ၣ်တဖၣ်အစုပူၤန့ၣ်လီၤ. အဝဲန့ၣ်ဒီး မ့ၢ်ဝဲဒၣ်ပယီၤသုးအတၢ်ဟူးတၢ်ဂဲၤ ဟူးဂဲၤဝဲဒၣ်လၢတၢ်လီၢ်ကိးတီၤဒဲးဃၣ်ဃၣ်လီၤ. ပထံၣ်ဘၣ်လၢမါဒလ့ မါဒလ့ဝံၤဘျီန့ၣ် လဲၤဝဲဒၣ်လၢယိၤဒိၣ်, ယိၤဒိၣ်ဝံၤဘျီန့ၣ် ဟဲက့ၤဝဲဒၣ်လၢကရံၣ်နံၣ်, ဟဲက့ၤဝဲလၢကရံၣ်နံၣ်ဝံၤဘျီန့ၣ် ယဆိကမိၣ်သးဟဲက့ၤယါလီၤဝဲဒၣ်တၢ်ဖဲ သုးက့နွံ ဖဲတၢ်လီၢ် ဒ်သိးလၢပသ့ၣ်ညါအသိးန့ၣ်လီၤ. ကဟးမၤဝဲဒၣ်ကကါအံၤ တကုလီၤ ယဆိကမိၣ် ကမၤဝဲဒၣ်ကကါအံၤတကုလီၤ. ခီဖျိလၢအသုဝဲသ့ၣ်တဖၣ်အိၣ်ဒီးတၢ်သူၣ်က့ၣ်သးကါ ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲ တဲဝဲဒၣ်လၢတၢ်ကစီၣ်သန့အမံၤလၢ Narinjara အဝဲပာ်ဖျါထီၣ်စ့ၢ်ကီး တဲဝဲဒၣ်ဖဲလါထီၣ် 8 သီမုၢ်နၤခီ 11 နၣ်ရံၣ် ဘူးထီၣ်လၢဖးဖီမုၢ် အဆၢကတီၢ်ခါန့ၣ် တဲဝဲပယီၤသုးလဲၤတၢၤလီၤစ့ၢ်ကီးဝဲဒၣ်လၢ မ့ၣ်ပိၢ်လၢဝ့ၢ်ကၠီၣ်ဖၠူၣ် ဝံၤဘျီန့ၣ် ဝ့ၢ်ရထံဒီး ဝ့ၢ်မရၣ်အူ အဝဲန့ၣ်လၢရခၢၣ်ကီၢ်တကပၤ အတၢ်ပညိၣ်လၢလဲၤတၢၤလီၤဝဲဒၣ်မ့ၣ်ပိၢ်န့ၣ် ပၣ်ဃုာ်ဝဲဒၣ်ဒီးကၠိ ပၣ်ဃုာ်ဝဲဒၣ်ဒီးသီခါဖၠါ တဲဝဲဒၣ်. အဃိသတးဒီးန့ၣ်ဒီး တၢ်လီၢ်သ့ၣ်တဖၣ်န့ၣ် အအိၣ်တဘူးလီၤနီၢ်ဆိအသးဒီး ရခၢၣ်သုးဒီး PDF သုးအိၣ်တၢ်လီၢ်နီၢ်ဆိဘၣ်. အခီပညီန့ၣ် ရခၢၣ်သုးဒီး PDF အဟူးဂဲၤအတၢ်လီၢ်န့ၣ် အဝဲတလဲၤတၢၤလီၤမ့ၣ်ပိၢ်ဘၣ်, ပလဲၤတၢၤလီၤဝဲဒၣ်မ့ၣ်ပိၢ်လၢ ပှၤစိာ်တၢ်စုကဝဲၤတအိၣ်ဘၣ်အလီၢ်န့ၣ် လၢကၠိဒီးလၢသီခါဖၠါန့ၣ်လီၤ. တဲဝဲဒၣ်ကကါန့ၣ် အဝဲန့ၣ် Narinjara ပာ်ဖျါထီၣ်ဝဲဒၣ်ဖဲ လါထီၣ် 8 သီ တၢ်ကဲထီၣ်အသးမး ဖဲလါထီၣ် 8 သီဖဲအပူၤကွံာ် ဖဲမုၢ်နၤခီ 11 နၣ်ရံၣ်န့ၣ်လီၤ. နကနၣ်ကွၢ်န့ၣ် အဝဲဟူးဂဲၤတလံလီၤ ပှၤတဒူၣ်အံၤ ပှၤသူၣ်တလိၤပှၤသးတဘျၢဘၣ်. အထးခိၣ်ဃီန့ၣ် ဒုးအဲၣ်ဒိးဟ့ၣ်ဝဲဒၣ်လၢ အကီၢ်ပူၤန့ၣ် အိၣ်ဒီးတၢ်မုာ်တၢ်ခုၣ်, ပှၤကနုာ်လီၤဝဲဒၣ်လၢတၢ်ဃုထၢ တဘျီဃီ လၢတၢ်ဃူတၢ်ဖိး, ဘၣ်ဆၣ်သနာ်က့ဒီး နဟးစူးလီၤန့ၢ်ပှၤမ့ၣ်ပိၢ်ယဲန့ၣ်ဒီး တယုၢ်အဝဲန့ၣ်, တယုၢ် တၢ်မုာ်တၢ်ခုၣ်ကဲထီၣ်အသးတသ့ဘၣ်. ဝံၤဘျီန့ၣ် တၢ်ကစီၣ်ကွဲးက့ၤဝဲဒၣ်လၢအကတၢၢ် တဲဝဲဒၣ်လၢ ပှၤကၠီၣ်ဖၠူၣ်အဝ့ၢ်တဂၤ တဲဝဲဒၣ် พวกเขาทิ้งระเบิดจากเครื่องบินเจ็ตในเวลากลางคืน တဲဝဲဒၣ်လၢပယီၤသုးသ့ၣ်တဖၣ်န့ၣ် ဟဲတၢၤလီၤဝဲဒၣ်မ့ၣ်ပိၢ်ဒီးကဘီယူၤ jet လၢမုၢ်နၤခီ ระเบิดหนัก 500 ปอนด์ถูกทิ้งลงมาสองลูก တဲဝဲဒၣ်လၢမ့ၣ်ပိၢ်အပီၣ် 500 အတယၢၢ်ဃၢန့ၣ် တၢၤလီၤဝဲဒၣ်ခံဖျၢၣ် ความเสียหายรุนแรงมาก တၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ် ကဲထီၣ်အသးဒိၣ်ဒိၣ်မုၢ်မုၢ် တဲဝဲ ยังไม่ทราบตัวเลขความเสียหายที่แน่ชัด တၢ်ဟးဂူာ်ဟးဂီၤလၢလီၤတံၢ်လီၤဆဲးန့ၣ်ဒုး တဘၣ်တၢ်သ့ၣ်ညါဝဲဒၣ်ဒံးဘၣ် นอกจากนี้ยังมีผู้เสียชีวิตอีกด้วย ชาวเมืองเจ้าผิวกล่าว တဲဝဲဒၣ်လၢတကးဒံးဘၣ် တၢ်ဘၣ်ဒိဘၣ်ထံးတၢ်ဟးဂီၤဂီၤကဲထီၣ်န့ၣ်တကးဒံးဘၣ် သံဃုာ်စ့ၢ်ကီးဝဲဒၣ်ဒီးပှၤကညီသ့ၣ်တဖၣ်န့ၣ်လီၤ. အဝဲန့ၣ်ပှၤကၠီၣ်ဖၠူၣ်ဝ့ၢ် ပာ်ဖျါထီၣ်ဝဲဒၣ်ဒီး Narinjara တၢ်ကစီၣ်သန့န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိန့ၣ်ဒီး မၤတဘၣ်လၢၤဘၣ်, ဆိကမိၣ်သးမ့ၢ်ကဟဲဟူးဂဲၤဝဲဒၣ်ထဲလၢပအိၣ်တၢ်လီၢ်ဧါ မ့ၢ်ဝဲလဲၣ်ပှၤတဂၤ, လီၢ်ခၢဝဲတၢ်ပတပျံၤဝဲဒၣ်ကတၢၢ်တၢၢ်ကလာ်လီၤ. တပျံၤဝဲဒၣ်ကတၢၢ်တၢၢ် မ့ၢ်တဲလိၤဒုး ဟးဃ့ဘူၣ်ပှၤကညီတကုလဲၤလဲၤယါဒီး နၢ်လ့ယါဒီး ဟးဃ့ဘူၣ်ပှၤကညီတကုလဲၤလဲၤလီၤ. အဃိသတးဒီးန့ၣ်ဒီး အဝဲကဲထီၣ်ဝဲဒၣ်အသးဒ်သိးဒီးပသ့ၣ်ညါအံၤအသိးန့ၣ်လီၤ. မၤတဘၣ်ဘၣ် ယဆိကမိၣ်သးတၢ်လၢ ကီၢ်ပယီၤတဘ့ၣ်အံၤ ယတဲတဘၣ်က့ဘၣ်, အဂ့ၢ်အကျိၤန့ၣ် မ့ၢ်တတုၤထီၣ်ထီၣ်ဘးလၢ ထံဒိၣ်ကီၢ်လဲၢ်သ့ၣ်တဖၣ်နၢ်ပူၤဘးခီဧါ, မ့ၢ်ထံဒိၣ်ကီၢ်လဲၢ်န့ၣ် တကနၣ်ဃုာ်ဝဲဘးခီဧါ, မ့ၢ်နၢ်ဟူဝဲတကနၣ်ဃုာ်တၢ်ဘးခီဧါ, အနီၢ်ကီၢ်အတၢ်အၢတၢ်သီသ့ၣ်တဖၣ်န့ၣ် မ့ၢ်ပာ်ဖှိၣ်န့ၣ်လၢပူထီၣ်ယွဲၢ်လီၤ တကးဒံးဘၣ်, ပတဲလၢအဂ့ၢ်ကျိၤမးန့ၣ် စှၤဒံး, အတၢ်ဟူးတၢ်ဂဲၤသ့ၣ်တဖၣ်န့ၣ် အၢအၢသီသီ ဒိၣ်ဒိၣ်မုၢ်မုၢ်လီၤ. တဟူထီၣ်တုၤဝဲဒၣ် တုၤလၢကီၢ်စၢဖှိၣ်သ့ၣ်တဖၣ်ဟူးဂဲၤတၢ်နီတမံၤဘၣ်အခါန့ၣ် တၢ်တခါန့ၣ် ယဖးပတြၢၤဘၣ်ညါနၤ, မၤဝဲသ့ကၢ်လဲၣ် ယဆိကမိၣ်သးတခါဒံးက့နၤ, ပှၤမ့ၢ် boycott ပှၤမ့ၢ် sanction အီၤလၢ အဝဲဟီၣ်ခိၣ်ဒီဖျၢၣ်န့ၣ် တၢ်လၢအဝဲဟီၣ်ခိၣ်ဒီဖျၢၣ်န့ၣ် အဝဲမ့ၢ်ကမၤတၢ်တမံၤတလၢ် မ့ၢ်ကစံၣ်ညီၣ်တၢ်တမံၤတလၢ်န့ၣ် ပထံၣ်ဘၣ်လၢအသုဝဲသ့ၣ်တဖၣ်န့ၣ် ကဘၣ်အိၣ်ဒီးတၢ်ဆၢတဲာ်သကိးမး, တၢ်ဆၢတဲာ်သကိးန့ၣ်ဒီး ပှၤလၢအကလုၢ်သီၣ်ဝဲဒၣ်လၢအိၣ်ဒီး အဂံၢ်အဘါနီၢ်နီၢ်ကီၢ်ကီၢ်န့ၣ် ကီၢ်အဘ့ၣ်တအါဘၣ်. ယိၤကိးဝဲဒၣ် สมาชิกถาวรแห่งสหประชาชาติ UN member လီၤစိၤသ့ၣ်တဖၣ် ဒ်အမ့ၢ်အမဲရကၤ ကီၢ်အိၣ်အဘ့ၣ်တအါဘၣ် ယတိၢ်တန့ၢ်လၢၤဘၣ်. ဘၣ်ဆၣ်သနာ်က့လၢကီၢ်သ့ၣ်တဖၣ်အကျါန့ၣ် ပၣ်ဃုာ်စ့ၢ်ကီးဝဲဒၣ်ဒီးတရူး ဒီး Russia အဃိသတးဒီးန့ၣ် တဘျီလၢ်လၢ်ဖဲ ထံကီၢ်သ့ၣ်တဖၣ်န့ၣ် ကဟ့ၣ်တၢ်စံၣ်ညီၣ်လၢပယီၤကီၢ်အဆၢကတီၢ်န့ၣ် ပထံၣ်ဘၣ်လၢမ့တမ့ၢ်တရူးဘၣ်ဒီး Russia အဝဲယူၤထီၣ်စုတြီဝဲဒၣ်လီၤ. အသုဝဲသ့ၣ်တဖၣ်အိၣ်ဒီးတၢ်ဘျၢတခါ ကီၢ်လၢအကဲ member လီၤစိၤသ့ၣ်တဖၣ်အံၤ ထဲတဘ့ၣ်မ့ၢ်ယူၤထီၣ်စုတြီန့ၣ် ပစံၣ်ညီၣ်ကီၢ်တဘ့ၣ်န့ၣ် တသ့ဘၣ်န့ၣ်လီၤ. အဃိသတးဒီးပယီၤန့ၣ် တၢ်ပပူၤဖျဲးဝဲဒၣ်ဒီးတၢ်စံၣ်ညီၣ်ကါအံၤထီဘိယၤ အဝဲကၠီတရူး မ့တမ့ၢ်ဘၣ်ခီ အဝဲကၠီ Russia အိၣ်ဃူအီၤဒီးယူၢ်ဒီကဘျၢ ထံကီၢ်လၢကီၢ်မုၢ်နုာ်သ့ၣ်တဖၣ်ကအဲၣ်ဒိးစံၣ်ညီၣ်နာ်က့ စံၣ်ညီၣ်ဝဲဒၣ်တသ့ဘၣ် ဟဲသးခီဖျိလၢကီၢ်ဒ်အံၤသ့ၣ်တဖၣ်အိၣ်ဃူအီၤန့ၣ်လီၤ. မၤတဘၣ်လၢၤဘၣ် ကဲဒံးဝဲဒၣ် ပကတဲတ့ၢ်မးလၢ ပှၤလၢအဲၣ်ဘၣ်အီၤအိၣ်ဒံးအဃိသတးဒီး တၢ်ကွၢ်ကးတၢ်တခါအံၤ ကဘၣ်မ့ၢ်တုၤလၢတရူး Russia အတၢ်ဝံသးစူၤအီၤတန့ၢ်တကဲလၢၤဘၣ်မးဒီး ယဆိကမိၣ်သး တၢ်မ့ၢ်တတြီလၢၤဘၣ်ဘျီဒုးတၢ်တနံၤန့ၣ်လီၤ. အဝဲမုၢ်စံၣ်ညီၣ်နံၤကတုၤလၢပယီၤအဂီၢ်န့ၣ်လီၤ. ကဲ ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.